ပကသူၣ်ထီၣ်ကီၢ်သူလ့ၤကီၢ်တဘ့ၣ်န့ၣ် လၢအိၣ်ဝဲဒၣ်လၢကီၢ်သူလ့ၤအပူၤန့ၣ် ဟီၣ်ကဝီၤန့ၣ်ကတုၤဝဲဒၣ်လၢဟီၣ်ကဝီၤန့ၣ် အဒိဒ်သိးလၢချၢၣ်လွံၢ်ထူၣ်န့ၣ် အကီၢ်ဆၣ်ကအါထီၣ်ဝဲလၢအမ့ၢ်ဝဲဒၣ် ဒိုက်ဦးကီၢ်ဆၣ်, ညောင်လေးပင်ကီၢ်ဆၣ်, ကျောက်တံခါးကီၢ်ဆၣ်, ဒီးဖၠူကီၢ်ဆၣ်, လၢညါန့ၣ်အိၣ်ပာ်စၢၤ မူကီၢ်ဆၣ်, လၢၢ်ဒိၣ်ကီၢ်ဆၣ်ဒီး ဆီထံးရွှ့ၣ်က့ၤကီၢ်ဆၣ်, ခဲအံၤန့ၣ်ကီၢ်ဆၣ်ကအိၣ်ဝဲခဲလၢာ်ခဲဆ့နွံဘ့ၣ်. အဆိကတၢၢ်န့ၣ် ယအဲၣ်ဒိးတဲလၢယဲ စးထီၣ်သုးမီၤစိရိၤဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပှၤဟ့ၣ်အမူဒါတခါလၢယမ့ၢ်ပှၤတဂၤလၢအတဲတၢ်ပၢ, ဒီးယတဲတၢ်အဖီခိၣ်န့ၣ် ယဘၣ်ဒိးသန့ၤထီၣ်အသးလၢတၢ်ကစီၣ်သ့ၣ်တဖၣ်, ဒီးတၢ်ကစီၣ် အဂံၢ်ခီၣ်ထံးသ့ၣ်တဖၣ်, အ source သ့ၣ်တဖၣ် ဟဲဖဲလဲၣ်ဖဲလဲၣ်န့ၣ် ယဘၣ်ကွၢ်ထံသမံ, ဒီးယအိၣ်ဒီးယ team, ဒီးယအိၣ်ဒီးပှၤလၢအမၤစၢၤယၤသ့ၣ်တဖၣ် ပှၤသူၣ်စၢ်သးဘီၣ်သ့ၣ်တဖၣ် နာ်က့ဒီး ပှၤအါဒံအါဂၤန့ၣ်အိၣ်ဒၣ်လၢ ဟံးန့ၢ်တၢ်ကစီၣ်လၢကလံၤကျါဒီးဘၣ်ထိၣ်ဃူက့ၤဝဲဒၣ်လီၤမ့ၢ်နီၤ. ဒီးမ့ၢ်ဝဲဒၣ်တၢ်မၤတခါလၢအကီဝဲဒၣ်လၢပကဘၣ်ဒိသူၣ်ဒိသးမ့ၢ်ဂ့ၤ, ဒီးထိၣ်သူၣ်ထိၣ်သးမ့ၢ်ဂ့ၤ, ထၢၣ်သူၣ်ထၢၣ်သးမ့ၢ်ဂ့ၤ, လၢတၢ်ခဲလၢာ်ခဲဆ့န့ၣ် အသုတလဲၤတလၢကွံာ်တဂ့ၤအဂီၢ် ဒီးတၢ်လီၤဖျဲၣ်လီၤဟိလၢယဂီၢ်န့ၣ် အိၣ်ဝဲဒၣ်တခါလၢ ယတဲနာ်က့န့ၣ် အတဖျါသူၣ်မံသးမံလၢယဂီၢ်လၢ ဟီၣ်ကဝီၤလၢအကဲထီၣ်တၢ်ကဲထီၣ်သးသ့ၣ်တဖၣ်န့ၣ် ယလဲၤတတုၤဘၣ်. အဃိဒၣ်ဒီးယပာ်လီၤယသးလၢ ယကကျဲးစၢးလၢတၢ်ခွဲးတၢ်ယာ်မ့ၢ်ဟ့ၣ်ယၤန့ၣ် ယကလဲၤတၢ်အတုၤလၢတၢ်လီၢ်သ့ၣ်တဖၣ်. အဃိသတးဒီးခဲအံၤယမ့ၢ်တဲန့ၣ် ကီၢ်ရ့ၣ်သၢဘ့ၣ်န့ၣ် ယယီၢ်လီၤဘၣ်လၢ ဟီၣ်ကဝီၤတၢ်မဲာ်ညါလၢတၢ်ဒုးပျီသ့ၣ်တဖၣ် ပတဲသ့ တၢတခါန့ၣ် ဒူပျၢ်ယၤ အပူၤကွံာ်ဖဲနံၣ်ထီၣ်သီ 2024 တချုးအဘၣ်နံၣ်ထီၣ်သီကခီဃီန့ၣ် ယခီဃီဆူ အဝဲဒူပျၢ်ယၤကီၢ်ရ့ၣ် လၢလဲခးတီၣ်ဖဲန့ၣ် ယကွၢ်လီၤဝဲဒၣ်ဆူရၤမတံဝ့ၢ်ပူၤ ဘူးဘူးလီၤ. ဒီးယလဲၤဃီၤဆူဝဲဒၣ် Asia Highway ဒီးယဟးတရံးဝံၤဝီၤဖဲ Asia Highway ဖဲသဲးကျိးဖဲန့ၣ် ကပိာ်ကပၤတုၤလီၤဝဲဒၣ်လၢ ကုန်သွယ်ရေးဇုန် ခီၣ်ထံးဖဲန့ၣ် ဒီးရွှေမြစံဒီဝ့ၢ်အသီ တၢ်လီၢ်သ့ၣ်တဖၣ်ယဟးတုၤဖဲန့ၣ် ဒီးယထံၣ်ဘၣ်လၢပပှၤသ့ၣ်တဖၣ် ဆ့ၣ်နီၤ ပာ်လီၤသုးမုၢ်သံၣ်ဘိအတၢ်လီၢ်တၢ်ကျဲ ခိးတၢ်ဘံၣ်တၢ်ဘၢလီၤတံၢ်လီၤဆဲးဖဲန့ၣ် အခီပညီစံးတၢ်န့ၣ် ကီးတရံးဝ့ၢ်မ့ၢ်ဂ့ၤ, ရၤမတံဝ့ၢ်မ့ၢ်ဂ့ၤ, ဘၣ်တၢ်ကဝီၤတံာ်ဃာ်အီၤလၢပသုးသ့ၣ်တဖၣ်, ဒီးအဝဲဒၣ်ဟံးန့ၢ်တၢ်ဆၢကတီၢ်လၢကဘၣ်မၤတၢ်အဆၢကတီၢ်ခါဖဲလဲၣ်န့ၣ် အဝဲသ့ၣ်တဖၣ်အိၣ်ဒီးတၢ်ထိၣ်တၢ်ယာ်လီၤတံၢ်လီၤဆဲး အဝဲန့ၣ်တခါ, ခံခါတခါန့ၣ် ယလီၤဝဲဒၣ်ဆူသုးက့သၢလၢအမ့ၢ်ဝဲဒၣ် ချၢၣ်ထူၣ်ကီၢ်ရ့ၣ်ပူၤ, အဝဲန့ၣ်ဖဲလါယနူၤအါရံၤပူၤလီၤ. လါယနူၤအါရံၤသၢနွံတနွံယလဲၤတုၤဖဲန့ၣ်, ဒီးဖဲယလဲၤတုၤဖဲန့ၣ် တၢ်လီၤဆီဘၣ်ယၤတခါန့ၣ် ပှၤသုးမုၢ်သံၣ်ဘိသ့ၣ်တဖၣ်သူၣ်ဟူသးဂဲၤဒိၣ်မး, အခီပညီန့ၣ် နၢ်ဟူ ယတၢ်စံးတၢ်ကတိၤမ့ၢ်ဂ့ၤ, ဒီးလၢယတၢ်အိၣ်ဆၢထၢၣ်သ့ၣ်တဖၣ်လၢကရၢအဖီခိၣ်မ့ၢ်ဂ့ၤ, အဝဲသ့ၣ်တဖၣ်ဒိသူၣ်ဒိသးဘၣ်သူၣ်ဘၣ်သးဝဲဒိၣ်မး, ဒီးဖဲယလဲၤတုၤဒီးပှၤအါဒံအါဂၤသူၣ်ခုသးခု, ဒီးယစးထီၣ်ဟးထီၣ်ဝဲဒၣ်လၢလၢၢ်ဒိၣ်ဒီးခီဃီၤဝဲဒၣ်ဆူမၤတီၣ်အခီၣ်ထံး, အဝဲန့ၣ်ပခီဃီၤပြဲလိာ်ကျိ အိၣ်လၢမုၢ်ထီၣ်ပခီဆူမုၢ်နုာ်, ဒီးပတုၤဝဲဒၣ်လၢမၤတီၣ်, မၤတီၣ်ဟဲက့ၤတရံးလီၤကယီကယီဆူ ညောင်လေးပင်ဝ့ၢ်အကပိာ်ကပၤဖဲန့ၣ်, ဒ်သိးလၢပစိာ်မၠီသ့ၣ်တဖၣ် ဖဲက့ၤခီဃီၤဖဲန့ၣ် ဟဲက့ၤတဆီတဆီ, သဝီသ့ၣ်တဖၣ်ဒီးပဟဲက့ၤနုာ်လီၤဆူ ကျောက်တံခါး, ကျောက်တံခါးဆူ ပဲနွဲၣ်ကုန်း, ပဲနွဲၣ်ကုန်းဒီးအဝဲဖဲတုၤလၢနါသးကွ့, ဒီးဟဲက့ၤတရံးလီၤလၢဝ့ၢ်လၢၢ်ဒိၣ်ခီၣ်ထံး, တၢ်လီၢ်ဒီတကလုာ်ညါ ဒီတကမျၢ်ညါ, ပမ့ၢ်တဲန့ၣ် စးထီၣ်လၢသုးက့တၢအဆၢဒီးတုၤလၢသုးက့သၢ အတရံးလီၤဆူသုးက့သၢဒီတကလုာ်ညါ တုၤဝဲဒၣ်လၢ ဖၠူ, အဝဲန့ၣ်သုးက့သၢဟံးန့ၢ်တၢ်ဘံၣ်တၢ်ဘၢ ဒီတကလုာ်ညါ သုးက့သၢအသုးသ့ၣ်တဖၣ် ဟံးန့ၢ်ဝဲဒၣ်ဒီတကလုာ်ညါတၢ်ဘံၣ်တၢ်ဘၢတုၤလၢဖၠူ, အဝဲန့ၣ်မ့ၢ်ဝဲဒၣ်တၢ်တခါလၢယထံၣ်ဘၣ်ဒီး ပသုးမုၢ်သံၣ်ဘိသ့ၣ်တဖၣ်န့ၣ် ဟံးန့ၢ်တၢ်လီၢ်တၢ်ကျဲအါထီၣ်အါထီၣ်ဖးဒိၣ်ညါ, ဒီးမ့ၢ်တၢ်ဝဲဒၣ်လၢတၢ်မၤနၢၤလၢပဂီၢ်ဖးဒိၣ်ညါ, အိၣ်တ့ၢ်တခါဒၣ်ထဲလၢဝ့ၢ်သ့ၣ်တဖၣ် ပတဟံးတဃာ်ဒံးဘၣ်. ဒီးယထံၣ်စ့ၢ်ကီးလၢတၢ်ဆၢကတီၢ်ခဲအံၤ နဟံးဃာ်ဝ့ၢ်န့ၣ် မ့ၢ်တၢ်လၢအကီဒံး, အလီၢ်အိၣ်လၢ ဟီၣ်ကဝီၤလၢပမၤန့ၢ်အီၤဖးလဲၢ်ဖးဃဲၣ်သ့ၣ်တဖၣ်အံၤန့ၣ် ပကဘၣ်ပၢၤဃာ်အီၤဂ့ၤဂ့ၤ, ဒ်သိးလၢပပာ်လီၤတၢ်ပၢတၢ်ပြးကန့ၢ်ကသ့အဂီၢ်, ကၠိကီၢ်သ့ၣ်တဖၣ်န့ၣ် တုၤဃီၤလၢပစုပူၤလၢအဖျၢၣ်လၢအကယၤကယၤ ကဲထီၣ်ဝဲဒၣ်လၢ KECD အကၠိသ့ၣ်တဖၣ်န့ၣ် အါဒံအါဂၤ, အါဒံအါဖျၢၣ်, ဒီးတကတၢၢ်ဃီန့ၣ် ဒ်သိးလၢကသံၣ်ဒၢးသ့ၣ်တဖၣ်, ဆေးပေးခန်းသ့ၣ်တဖၣ်, clinic သ့ၣ်တဖၣ်, ဒီးလၢတုၤလၢ တိုက်နယ်ဆေးရုံသ့ၣ်တဖၣ်န့ၣ် တုၤဝဲဒၣ်လၢပစုပူၤ, တၢ်ဆါဟံၣ်သ့ၣ်တဖၣ်တစှၤဘၣ်. တၢ်သ့ၣ်တဖၣ်န့ၣ် ပကပၢဆှၢဒ်လဲၣ်. အဝဲမ့ၢ်ဝဲဒၣ်တၢ်တခါလၢပကဘၣ်ဆဲးမၤဆူမဲာ်ညါန့ၣ်လီၤ. ယထံၣ်ဘၣ်တုၤလၢ ပယီၤအသဝီဖိဒၣ်လဲာ် ဃ့ဝဲဒၣ်လၢ ပှၤကဆှၢလီၤန့ၢ်အီၤ ပှၤကညီအသရၣ် ပှၤကညီ အဝဲသ့ၣ် ပယီၤအကၠိသ့ၣ်တဖၣ်တုၤဝဲလၢ KECD အဖီလာ်န့ၣ် အဝဲသ့ၣ်ပာ်သူၣ်ပာ်သးလီၤတံၢ်လီၤဆဲး ကမၤလိာ်ဝဲပှၤကညီကျိာ်, အတဲဖျါအတဲဝဲဒၣ်လၢယမဲာ်ညါလီၤ. ဆှၢလီၤန့ၢ်ပှၤသရၣ်သမါဒ်အံၤ ပကဘၣ်မၤလိပှၤကညီကျိာ်, အဝဲသ့ၣ်နၢ်ပၢၢ်လီၤတံၢ်လီၤဆဲး တၢ်အိၣ်သးဖဲအဆၢကတီၢ်ဖဲတၢ်ဝဲတၢ်လီၢ်ဟီၣ်ကဝီၤဝဲန့ၣ် တုၤဝဲဒၣ်လၢ KNU တၢ်ပၢအဖီလာ်လံန့ၣ် အဝဲသ့ၣ်တူၢ်လိာ်ဝဲကယၤနးနး လီၤဆီဒၣ်တၢ်လၢ စစ်တောင်းကျိအမုၢ်နုာ်တကပၤတုၤလၢဝ့ၢ်တလူၢ် မါဒလ့ကါကျဲအခီၣ်ထံး, တၢ်လီၢ်တကဝီၤညါ ပမ့ၢ်ကွၢ်န့ၣ် ပယီၤသဝီဒီးပှၤကညီသဝီန့ၣ် အါကတၢၢ်လီၤ. နာ်က့ဒီး ပယီၤသဝီန့ၣ် အါဒိၣ်တစဲး လၢတၢ်အံၤဖီခိၣ်ဒီး တၢ်လၢအဘၣ်ထွဲလိာ်သးဒီးပဝဲဒၣ် ပကသူၣ်ထီၣ်ကီၢ်သူလ့ၤ ကီၢ်တဘ့ၣ်န့ၣ် လၢအိၣ်ဝဲဒၣ်လၢကီၢ်သူလ့ၤအပူၤန့ၣ် ဟီၣ်ကဝီၤန့ၣ် ကတုၤဝဲဒၣ်လၢဟီၣ်ကဝီၤန့ၣ် အဒိဒ်သိးလၢချၢၣ်လွံၢ်ထူၣ်န့ၣ် အကီၢ်ဆၣ်ကအါထီၣ်ဝဲလၢအမ့ၢ်ဝဲဒၣ် ဒိုက်ဦးကီၢ်ဆၣ်, ညောင်လေးပင်ကီၢ်ဆၣ်, ကျောက်တဂါးကီၢ်ဆၣ်, ဒီးဖၠူကီၢ်ဆၣ်, လၢညါန့ၣ်အိၣ်ပာ်စၢၤ မူကီၢ်ဆၣ်, လၢၢ်ဒိၣ်ကီၢ်ဆၣ်ဒီး ဆီထံးရွှေကျင်ကီၢ်ဆၣ်, ခဲအံၤန့ၣ်ကီၢ်ဆၣ်ကအိၣ်ဝဲခဲလၢာ်ခဲဆ့နွံဘ့ၣ်. တၢ်ပၢတၢ်ပြးလဲၤဒီးခဲအံၤန့ၣ် နကဘၣ်ပာ်လီၤတၢ်ပၢတၢ်ပြးလီၤတံၢ်လီၤဆဲးလၢ တၢ်ကူၣ်ဘၣ်ကူၣ်သ့ တၢ်အိၣ်ဆူၣ်အိၣ်ချ့လီၤတံၢ်လီၤဆဲး အဝဲန့ၣ်မ့ၢ်တၢ်မၤလိပှၤမၤဆူမဲာ်ညါ. ပယီၤဖိတဲဝဲဒၣ်လၢသးအဲၣ်ဒိးမၤလိပှၤကညီကျိာ်လံ ပဝဲန့ၣ် ပကအိၣ်ဒ်န့ၣ်တသ့လၢၤဘၣ်. ပကဘၣ်မၤတၢ် ပကမၤမၤသပှၢ်ပှၢ်. အဝဲန့ၣ်တၢ်တခါ ဝံၤဒီးအဂၤတခါယထံၣ်ဘၣ်စ့ၢ်ကီးလၢ သုးက့ယဲၢ်အသုးရ့ၣ်လွံၢ်ဘ့ၣ်လၢအမ့ၢ်သုးရ့ၣ် 15, သုးရ့ၣ် 102, ဂၢၤကီၢ်သုးရ့ၣ်တၢ, ဂၢၤသးသုးရ့ၣ်တၢ, အခိၣ်နၢ်သ့ၣ်တဖၣ်လဲၤလီၤ ပၢၤဃာ်ဝဲဒၣ်အသုးကျိၤသ့ၣ်တဖၣ်လၢတၢ်မဲာ်ညါ လၢဝ့ၢ်တကူၣ်မၤနလ့ကါကျဲအခီၣ်ထံးလံ. ဆိုတော့ အဝဲန့ၣ်မ့ၢ်ဝဲဒၣ်တၢ်တခါလၢအကဲထီၣ်တၢ်ဂံၢ်တၢ်ဘါလၢပဂီၢ်ဖးဒိၣ်ညါ. ပဝဲဒၣ်ပတဲတၢ်န့ၣ် ဒ်သိးပယီၤတဲတမ့ၢ်လံာ်ဖန်တန်စံဘၣ်, ပလဲၤလီၤပလီၤလၢပကစၢ် ပယီၤလီၤဟီၣ်ကဝီၤ, ပလဲၤယီၢ်တုၤလီၤလၢကါကျဲလံာ်မုၢ်ကျဲအခီၣ်ထံး ပကွၢ်စိဃီၤဝဲဒၣ်လံာ်မုၢ်ကျဲအဝဲန့ၣ် နလဲၤထီၣ်တသ့ဒံးဘၣ်နီၤ. လၢဒုၣ်ဒါအသုးဝဲရဲၣ်လိာ်သးလၢလံာ်မုၢ်ကျဲဖီခိၣ်ပှဲၤပှဲၤ နလဲၤထီၣ်တသ့ဘၣ်. ပပှၤရၢဆ့ၣ်နီၤဘူးဘူးတံၢ်တံၢ်ဖဲန့ၣ်လီၤ. အိၣ်ဘူးလိာ်သး နၤနအိၣ်ဖဲန့ၣ် ယၤယအိၣ်ဖဲအံၤလီၤ ခဲအံၤန့ၣ်. အဒိဒ်သိးလၢမၤတီၢ်ယလဲၤဝဲဒၣ်မၤတီၢ်, ပလဲၤထီၣ်လၢလံာ်မုၢ်အူ မၤတီၢ်အိၣ်ကျဲတသ့ဘၣ်. ဒုၣ်ဒါအိၣ်ဖဲအံၤ ပပှၤရၢအိၣ်ဖဲအံၤလီၤ. တၢ်အိၣ်သးန့ၣ်အိၣ်ဒ်န့ၣ် အဝဲန့ၣ်မ့ၢ်ဝဲဒၣ်လၢချၢအံၤ မ့မ့ၢ်လၢ သုးက့တၢယၤဒီး ယဟဲက့ၤတုၤလီၤလၢ အဖဲ သုးက့တၢန့ၣ် ယလဲၤဘၣ်ဖဲ 31 သီနံၤ ဖဲတၢ်ပၢၢ်ဆၢအမုၢ်နံၤ ကဲထီၣ်တၢ်ဂံၢ်တၢ်ဘါလၢ တၢ်ပၢၢ်ဆၢတဘျီညါအံၤ ပဟးဆၢကတီၢ်ဘၣ်နီၤ. ဒီးပလဲၤဟးဒီးလဲၤဘၣ်တုၤလၢ ကၠိတဖျၢၣ် လၢအဘူးလၢရွှေရောင်ပြဖဲန့ၣ်လီၤ. တီၤခၢၣ်သးကၠိတဖျၢၣ်န့ၣ် သရၣ်သရၣ်မုၣ်သ့ၣ်တဖၣ်ထံၣ်ယၤသူၣ်ခုသးခု အတနီၤန့ၣ်တဲအဝဲ ပထံၣ်ဘၣ်နၤဖးယံာ်လံဒီး ပထံၣ်ဘၣ်နၤလၢနီၢ်ကစၢ်ခဲလီၤ. ပသ့ၣ်ညါနၤဖးယံာ်လံ. တၢ်သ့ၣ်တဖၣ်န့ၣ် ကဲထီၣ်သရၣ်သရၣ်မုၣ်သ့ၣ်တဖၣ် သူၣ်ခုသးခုဖးဒိၣ်ညါ လၢတီၤခၢၣ်သးကၠိတဖျၢၣ်အပူၤန့ၣ် ဒီးပလဲၤတဲဘၣ်ဖဲန့ၣ် စှၤမံးနံးလၢဘၣ်ဃးဒီးတၢ်ပၢၢ်ဆၢအဂ့ၢ်ကျိၤလၢကၠိဖိသ့ၣ်တဖၣ်ဖဲန့ၣ် အိၣ်ဘူးဘူးလီၤ ရွှေရောင်ပြ လၢကါကျဲ Asia Highway အကျါန့ၣ် ဘူးဘူးလီၤ. စှၤမံလၢ်ဖိလီၤဖဲန့ၣ် ဒီးအတၢ်န့ၣ်ကၠိ တီၤထီကၠိတဖျၢၣ်န့ၣ်မ့ၢ်ဝဲဒၣ်လၢ ထံပူၤဝါကၠိန့ၣ် အိၣ်ဖဲန့ၣ် အဝဲမ့ၢ်တီၤထီကၠိလၢ KNU ဒုးအိၣ်ထီၣ် လၢကီၢ်သူလ့ၤအဒုးအိၣ်ထီၣ်အကၠိန့ၣ် သီသီဖိလီၤဖဲဒၣ် 2020, 2010 အလီၢ်ခံတစဲးဖိလီၤအဃိန့ၣ် စှၤနံၣ်ဒံးလီၤ. ကၠိဖိနီၣ်ဂံၢ်အိၣ်ထီၣ်ဘးလၢ 300 ဘျဲၣ်ဖဲန့ၣ် ဒီး ပလဲၤဘၣ်တၢ်လီၢ်ဝဲန့ၣ်မ့ၢ်ဝဲဒၣ်လၢသထူၣ်ကီၢ်ဆၣ်ပူၤ, မ့မ့ၢ်လၢဒူသထူၣ်ကီၢ်ဆၣ် ဒူသထူၣ်ကီၢ်ရ့ၣ်ပူၤန့ၣ် ယလဲၤဘၣ်ကီၢ်ဆၣ်လွံၢ်ဘ့ၣ်, ဖၣ်အၣ်ကီၢ်ဆၣ် ယလဲၤဘူးကတုၤလၢဂီၤဘိဒီအကပၤ, ပမ့ၢ်တဲန့ၣ် ဃိၣ်လိာ်ကျိမုၢ်နုာ်လၢရွှေကုန်းဘၣ်ခီဒီး ပဟးဒီတကျိၤညါလီၤ. ဆၢကတီၢ်ခဲအံၤ ပကီၢ်သူလ့ၤအသုးသ့ၣ်တဖၣ်န့ၣ် ဟးဝဲဒၣ်လၢကါကျဲခီၣ်ဒီးဝံၤဝံၤလီၤ. ဒုၣ်ဒါပှၤသ့ၣ်တဖၣ်အိၣ်လၢအကလၢၤပူၤန့ၣ် ဟးထီၣ်တၢ်ချၢမးတဘူၣ်ဘၣ်. တၢ်ဝဲန့ၣ်မ့ၢ်နီၢ်ကစၢ်, ယကစၢ်ဒၣ်ဝဲယအိၣ်လၢတၢ်ပၢၢ်ဆၢပူၤ ယလဲၤဆ့ၣ်နီၤအီၤဘၣ်လၢယသုးမုၢ်သံၣ်ဘိလၢယသုးရ့ၣ်ခိၣ်သ့ၣ်တဖၣ်လၢတၢ်အီၣ်အဆဲးပူၤန့ၣ် လၢအဘူးလၢဂီၤဘိဒီဖဲန့ၣ်, အဃိန့ၣ် ဘူးလၢဖၣ်အၣ်ဖဲန့ၣ်လီၤ. ပပၢၤဃာ်ဟီၣ်ကဝီၤန့ၣ်ထဲလဲၣ်န့ၣ် တဘၣ်တဲလၢတလိၣ်ပလဲၤဟံးဝ့ၢ်သ့ၣ်တဖၣ် တလိၣ်နလဲၤဟံးနံၤန့ၣ်ဘၣ် ကလီၤဒၣ်တၢ်သပှၢ်ကတၢၢ်လီၤ. ပသုးတဖၣ်ကွၢ်တရံးအီၤလၢာ်လံ. တၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်ဝဲဒၣ်ယအဲၣ်ဒိးဟ့ၣ်တၢ်ကစီၣ်ဆူ ပကမျၢၢ်သ့ၣ်တဖၣ်အအိၣ်, ဒီးလီၤဆီဒၣ်တၢ် လီၤဆီဒၣ်တၢ် ယလီၤဝဲဒၣ်ဆူကၠဲးထိၣ်ကီၢ်ဆၣ်အီၤန့ၣ် မၤဒ်လဲၣ်န့ၣ် ဟီၣ်ကဝီၤလၢအဘူးဝဲဒၣ်လၢပြဲလိာ်ကျိ စစ်တောင်းကၢၢ်ခိၣ်သ့ၣ်တဖၣ် ဒ်သိးသ့ၣ်စ့ၣ်, ယလဲၤဘူးတုၤလၢသ့ၣ်စ့ၣ်န့ၣ် မ့ၢ်လဲၤလၢ cycle န့ၣ် လိၣ်တ့ၢ် 5 မံးနံးလီၤတဲ, တၢ်လီၢ်ဖဲန့ၣ် ပလဲၤတုၤဖဲန့ၣ် ပဟးဝဲဒၣ်ဟီၣ်ကဝီၤန့ၣ် တဲဝဲဒၣ်လၢညါန့ၣ် တၢ်လီၢ်ဝဲန့ၣ်မ့ၢ်ဒၣ်လၢ ကိးဝဲဒၣ်လၢ သကစဖ သောင်းကျန်းသူဆန့်ကျင်ရေးအဖွဲ့ လၢညါရၢအိၣ်မး ပြည်သူ့စစ် ရၢန့ၣ် လၢ နေဝင်း စိုးလီလီ န့ၣ် ပပှၤရၢလဲၤယီၢ်လီၤတန့ၢ်မးလၢညါန့ၣ် အခဲအံၤန့ၣ် မ့ၢ်အီၤလဲၤမၤကိမၤကါခဲအံၤန့ၣ် ခဲအံၤမၤကယံကဒါ အဝဲအပျုၢ်လီၤတြီလီၤလဲၤမၤတၢ်ဘီန့ၣ် ကဲထီၣ်တၢ်ဂံၢ်ဆူၣ်လၢပဂီၢ် ဟီၣ်ကဝီၤန့ၣ် လီၤဆီဖဲကလ့ၢ်လၢစုပူၤစုပူၤ ဒီးပှၤလၢအမၤတ့ၢ်ဝဲဒၣ် သကစဖ အလီၢ်လံၤတနီၤန့ၣ် ကဲထီၣ်အံၤ ပပှၤလၢအမၤက့ၤတၢ်လၢပတၢ်လီၢ်ဖဲန့ၣ် ပှၤသးပှၢ်တနီၤန့ၣ် ယလဲၤထံၣ်ဘၣ်န့ၣ် အိၣ်အသးအိၣ် 70 ဘျဲၣ်တဂၤ ဒိသကိးတၢ်အီၤလၢယၤတဂၤ သကစဖ အလီၢ်လံၤဝဲန့ၣ် အခဲအံၤန့ၣ် မၤက့ၤတၢ် တဲတဲကၠွကၠွလၢပကီၢ်သူလ့ၤအတၢ်ဖံးတၢ်မၤ ဒီးပထံၣ်ဘၣ်တၢ်လၢ အဝဲလီၤပတြၢၤဒိၣ်မးလၢ ဒူသထူၣ်ကီၢ်ဆၣ် အသူက့ၤဝဲဒၣ်ပှၤသ့ၣ်တဖၣ် ဒီးယထံၣ်ဘၣ်စ့ၢ်ကီးလၢ ဟီၣ်ကဝီၤလဲၤလီၤတုၤဝဲဒၣ်လၢစစ်တောင်းကျိအကၢၢ်နံၤသ့ၣ်တဖၣ် သ့ၣ်စ့ၣ်အခီၣ်ထံးတုၤလၢလ့ၣ်မ့ၣ်အူကါကျဲလၢ လ့ၣ်မ့ၣ်အူတိၢ်ဝဲန့ၣ်အခီၣ်ထံး ကဲလီၤပတၢ်လၢာ်လံ ဒီးဟီၣ်ကဝီၤသ့ၣ်တဖၣ်န့ၣ် ခဲအံၤသူက့ၤဝဲဒၣ်ပှၤလၢအမၤတၢ်လၢ ပါတီကော်မရှင်အစိၤ လၢမဆလအစိၤသ့ၣ်တဖၣ် ပှၤသးပှၢ်ဒ်တကလုာ်န့ၣ် အဝဲသူက့ၤဝဲဒၣ်ဒီး ပၢၤက့ၤဝဲဒၣ် ခီပညီန့ၣ် နကဘၣ်လူၤပၢဟီၣ်ကဝီၤဖးလဲၢ်ဒ်ညါ နပှၤန့ၣ်တလၢဘၣ် ဘၣ်နသူက့ၤပှၤသ့ၣ်တဖၣ်န့ၣ် လၢအကဲက့ၤ တၢ်ဂံၢ်တၢ်ဘါလၢပကီၢ်သူလ့ၤအဂီၢ်န့ၣ် အဝဲန့ၣ်မ့ၢ်ဝဲဒၣ်တၢ်တခါလၢ ကဲထီၣ်တၢ်ဂံၢ်တၢ်ဘါဒိၣ်မးလၢပထံၣ်ဘၣ်ဖဲန့ၣ်အဃိသတးဒီး ပသးဆံးအလီၢ်တအိၣ်နီတစဲးဘၣ်. အဝဲမးယလဲၤထံၣ်ဘၣ်ဒ်ကီၢ်ရ့ၣ်တၢတဘ့ၣ် ဒူလဲၣ်ယၤန့ၣ် တက့တခီဒီးဖဲဒၣ်ဖဲ လဲၤခါတၢ်ဒီးရၤမတံဝ့ၢ်ဒံးလီၤ. မ့မ့ၢ်လၢချၢၣ်လွံၢ်ထူၣ်န့ၣ် ကီၢ်ဆၣ်တဘျုးဘ့ၣ်ညါ ယလဲၤကွၢ်တရံးဘၣ်ဖဲန့ၣ် ဒီးလၢဒူသထူၣ်န့ၣ် ကီၢ်ဆၣ်လွံၢ်ဘ့ၣ် အိၣ်တ့ၢ်ဝဲဒၣ် မီၣ်စကိၣ်ကီၢ်ဆၣ်လၢပဂုာ်ကျဲးစၢးလၢကအိၣ်ဝဲဒၣ်လၢပီၣ်လဲၣ်ကၢၢ်နံၤတဘ့ၣ်န့ၣ် ယပာ်သူၣ်ပာ်သးလၢမုၢ်တနံၤ ယကလဲၤယီၢ်လီၤတၢ်အဒုး အဃိသတးဒီး ခဲကလိာ်ဝဲဒၣ်လၢ လၢခီတတီၤဒီး ဆူဝဲဒၣ်လၢလၢခီလၢသုးက့လွံၢ်တကပၤဒီးလၢဘျံးဝဲၢ်တကပၤန့ၣ် အလီၢ်အိၣ်လၢယကဘၣ်ယီၢ်လီၤဆူမဲာ်ညါဒုး မ့ၢ်တၢ်အိၣ်သးဆီတလဲထဲလဲၣ်အီၤန့ၣ် ပကဒုးသ့ၣ်ညါက့ၤလၢခံအီၤနီၤ. တၢ်အိၣ်သးတမ့ၢ်တဲဒုး တၢ်အိၣ်သးဒုးအဂ့ၤထီၣ်ဒုးတအိၣ်ဘၣ်. သုးကီၣ်ကးတဖုအဝဲဘၣ်ကွၢ်ဆၢၣ်မဲာ်ဒီးတၢ်လီၤစုလီၤပလ့ၤဒ်အံၤအီၤန့ၣ် အဝဲမၤဒူမၤဟ့သးလၢသဝီဖိအဖီခိၣ်လီၤ. တနံၤန့ၣ်တနံၤခးကျိဖးဒိၣ်န့ၣ် တလီၤလၢပှၤတၢ်ပၢၢ်ဆၢဖိ အဝဲလီၤဝဲဒၣ်လၢသဝီဖိလီၤ. ဒီးသဝီနထံၣ်လီၤ ခးလီၤကျိဖးဒိၣ်ကိးမုၢ်နံၤ ခးလီၤပူၤပူၤကိးမုၢ်ဟါ ဒီးပှၤဘၣ်ဒိဘၣ်ဒီး report န့ၣ် ဟဲထီၣ်ကိးမုၢ်ဟါလီၤ. လၢသဝီမတၤန့ၣ် မတၤသံလံ လၢသဝီန့ၣ် မတၤဘၣ်ဒိလံ ဟဲထီၣ်ရူၤရူၤလီၤ. အဃိသတးဒီးတၢ်ဒ်ပမ့ၢ်ကွၢ်ချၢၣ်လွံၢ်ကီၢ်ရ့ၣ်န့ၣ် ပှၤဘၣ်ဃ့ၢ်မှံဟးဖျိးန့ၣ် ကဟဲအိၣ်ခံကလီၢ်ဘျဲၣ် ဒ်န့ၣ်အသိးလၢဒူသထူၣ်န့ၣ်ဒ်န့ၣ်လီၤ. ယလဲၤထံၣ်ဘၣ်တၢ်လီၢ်သ့ၣ်တဖၣ် ထံၣ်ဘၣ်ပှဲၤမ့ၢ်န့ၣ် လၢဒူသထူၣ် ယလဲၤထံၣ်ဘၣ်သထူၣ်ကီၢ်ဆၣ်ပူၤန့ၣ် သဝီတဖျၢၣ်န့ၣ် အဝဲခးကျိဖးဒိၣ်သဝီပကိးလၢကၠိမံၤသဝီန့ၣ် အဘူး တၢ်ယံၤတဘူးရှံအီၤမးဖဲန့ၣ် အဝဲ ဘၣ်စံၣ်ထီၣ်ဟးထီၣ်လၢအသဝီန့ၣ် လၢ 2023 လါအ့ဖြ့ၣ်လံန့ၣ် လၢတၢ်မၤစၢၤဟဲလီၤဝံၤတဘျီလီၢ်ခံ တုၤခဲအံၤတၢ်မၤစၢၤအသီဟဲလီၤတန့ၢ်ဘၣ်. တၢ်မၤစၢၤအသီဟဲလီၤတန့ၢ်ဃီန့ၣ် ပထံၣ်ဘၣ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်န့ၣ် ဂ့ၢ်ဂီၢ်အူတၢ်ဂ့ၢ်သ့ၣ်တဖၣ် အဲၣ်ထီၣ်အါအါဂီၢ်အါအါဂီၢ်ဒီး လၢခံယဃုသ့ၣ်ညါက့ၤန့ၣ် တၢ်မၤစၢၤလၢအလီၤဝဲဒၣ်လၢ CIDKP တကပၤန့ၣ် တလါန့ၣ် အကလီၢ်တကလးဘျဲၣ် နာ်က့ဒီး အကလီၢ်တကလးဘျဲၣ်န့ၣ် တလဲၤလုၢ်ဘၢကွံာ်ပပှၤဘၣ်ကီဘၣ်ခဲ 7500 လၢ အါအါဂီၢ်ထဲညါဘၣ် တမ့ၢ်တၢ်လၢအညီဘၣ်. အဃိတၢ်သ့ၣ်တဖၣ်တၢ်လိၣ်ဝါမးလၢပကဘၣ်မၤဆူမဲာ်ညါ ဘၣ်မနုၤလဲၣ်န့ၣ် သုးကီၣ်ကးတဖုန့ၣ် အဝဲမၤဟးဂီၤတၢ်န့ၣ် အိၣ်ဒၣ် မၤဟးဂီၤက့ၤဒူဖိသဝီဖိ အဝဲအတၢ်ပညိၣ်ကွၢ်စိမ့ၢ်ဒၣ် ဒ်သိးသဝီဖိသ့ၣ်တဖၣ် ထံဖိကီၢ်ဖိကမျၢၢ်သ့ၣ်တဖၣ် ဒ်သိးအတကဲထီၣ်က့ၤတၢ်မၤစၢၤလၢပဂီၢ် အဝဲမၤဝဲဒၣ်တၢ်ဝဲန့ၣ် လၢညါလံန့ၣ် မၤဝဲတုၤခဲအံၤ အဃိသတးဒီးမ့ၢ်ပှၤတဖုလၢအကဲထီၣ်ပှၤလၢအတူၢ်ကွီၢ် အဒုးကဲထီၣ်တၢ်အၢတၢ်သီ တၢ်ဟးဂူာ်ဟးဂီၤန့ၣ် မ့ၢ်ဒၣ်အဝဲသ့ၣ်အတၢ်မၤ အဃိသတးဆၢကတီၢ်မုၢ်မဆါတနံၤညါ ကယဲၢ်မ့ၢ် ပှၤဂ့ၢ်ဝီတၢ်တိစၢၤမၤစၢၤတၢ်ဖံးတၢ်မၤလၢသုးကီၣ်ကးကလဲၤမၤန့ၣ် ဝဲပတူၢ်လိာ်တသ့နီတခါဘၣ်. အဝဲမ့ၢ်ပှၤတဂၤလၢအဒုးကဲထီၣ်တၢ်ကီတၢ်ခဲတၢ်တတၢတနါဝံၤဒီး ကကဲထီၣ်က့ၤပှၤလၢအမၤစၢၤတၢ် ကကဲထီၣ်ပှၤလၢအအုၣ်က့ၤခီၣ်က့ၤတၢ်တဂၤ ကဟံးန့ၢ်အမံၤလၤသးကပီၤဝဲန့ၣ် ဝဲပတူၢ်လိာ်တသ့နီတစဲးဘၣ်. အဃိန့ၣ်မ့ၢ်ဝဲဒၣ်ပတၢ်လၢပကဘၣ်တဲအီၤရှဲရှဲန့ၣ်လီၤ. တၢ်ဝဲန့ၣ်တခါန့ၣ် ပကဘၣ်တဲရှဲရှဲဖိလၢ တၢ်လိၣ်ဒိၣ်မး တၢ်လိၣ်ဒိၣ်ကတၢၢ်, တၢ်လၢပှၤသုးဖိသံၣ်ဖိန့ၣ် နလဲၤတဲ တဃ့နၤတၢ်နီတမံၤဘၣ်. အဃ့ဒၣ်နၤလၢ ဒီးပကျိချံမ့ၢ်အိၣ်န့ၢ်ပှၤလၢပယီၤဒ့လိၤပှဲၤပှဲၤ မ့တမ့ၢ်န့ၣ် အိၣ်န့ၢ်ပှၤလၢအကယၤကယၤဖိလၢပကခးတၢ်, မ့တမ့ၢ်နခးတၢ်ခီ နဘၣ်ကွၢ်လၢနလီၢ်ခံ နလီၢ်ခံန့ၣ်တမ့ၢ်တၢ်မၤ နကျိချံတလၢ တၢ်သ့ၣ်တဖၣ်မ့ၢ်ဝဲဒၣ်တၢ်သ့ၣ်တဖၣ်လၢအကဲထီၣ် တၢ်လၢပကဘၣ်မၤပှဲၤအီၤလၢအဆိအချ့လီၤ. တၢ်သ့ၣ်တဖၣ်န့ၣ် ပှၤသ့ၣ်ညါကိးဂၤဒဲးလီၤ. တၢ်လိၣ်ဒ်လဲၣ် ပှၤသ့ၣ်ညါကိးဂၤဒဲး ပတၢ်လီၤဟိအိၣ်ဒ်လဲၣ်. အဃိသတးဒီး ပဝဲပှၤဘၣ်မူဘၣ်ဒါခိၣ်နၢ်သ့ၣ်တဖၣ်ကိးဂၤဒဲးန့ၣ် ပကပာ်သူၣ်ပာ်သးစ့ၢ်ကီးလၢတၢ်အကါဒိၣ်ကတၢၢ်တခါအံၤ ပကဘၣ်မၤပှဲၤလၢအဆိအချ့, ပကဘၣ်ဃုကျဲဃုကပူၤလၢအဆိအချ့ဒီး ပမၤအါပတၢ်ဖံးတၢ်မၤလၢတၢ်ဂုၤတၢ်ဂၤန့ၣ် မ့ၢ်လံ နာ်က့ဒီးတၢ်တခါအံၤ ပမ့ၢ်လဲၤကပာ်ကွံာ်အီၤန့ၣ် ပပှၤသုးမုၢ်သံၣ်ဘိလၢဟ့ၣ်လီၤအသူၣ်အံၣ်ထံသးသမူလၢတၢ်မဲာ်ညါ ဒီးလၢဟံးန့ၢ်ဟီၣ်ကဝီၤသ့ၣ်တဖၣ်လၢတၢ်မဲာ်ညါသ့ၣ်တဖၣ်န့ၣ် ပကဘၣ်ကွၢ်ဆိတၢ်ဝဲန့ၣ်တခါလၢအဆိအချ့န့ၣ် မ့ၢ်တၢ်လၢပကဘၣ်ဆိကမိၣ်ထီၣ်က့ၤအီၤန့ၣ်လီၤ. ပဝဲပစိၤပဆၢကတီၢ်န့ၣ် ပှၤမ့ၢ်ခးဝဲနာ်က့ ပဘၣ်စံး, ပခးပှၤကညီပဘၣ်စံး လၢအစိၤဝဲန့ၣ် ပဘၣ်ဟဲနုာ်လီၤတၢ်ပၢၢ်ဆၢ, နာ်က့ခဲပပှၤသ့ၣ်တဖၣ်န့ၣ် ဟံးန့ၢ်တၢ်လီၢ်တၢ်ကျဲတုၤလၢဝ့ၢ်တကူၣ် မါတလ့ကါကျဲအခီၣ်ထံး တုၤလၢဖၠူတုၤလၢတီအူ ဆူယံာ်တၢ်ဆံးလံ. ပဝဲဒၣ်သ့ၣ်တဖၣ်လိၣ်မနုၤလဲၣ်, လိၣ်ပကဘၣ်မၤပှဲၤန့ၢ်အဝဲသ့ၣ်တဖၣ်အကျိချံပှၤသးလၢအပှဲၤ, တၢ်ဝဲန့ၣ် ပမၤမ့ၢ်တလၢပှဲၤန့ၣ် ပမူဒါတလၢပှဲၤနီတစဲးဘၣ်. တၢ်ဝဲန့ၣ် မ့ၢ်တၢ်လၢအကဲထီၣ်တၢ်လီၤဘၣ်ယိၣ်လၢပဂီၢ်လီၤ. ပကဘၣ်မၤလၢအဆိအချ့လီၤအဝဲန့ၣ်.